ဟါလၢအဂ့ၤ ဟါလၢအဂ့ၤ တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တံၤသကိးသ့ၣ် တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါလၢ mcot.net အတၢ်ကစီၣ် ပကိးဝဲဒၣ်လၢ ช่องเก้า อสมท အတၢ်ကစီၣ်, အတၢ်ကစီၣ်တခါအံၤန့ၣ်ဒီး အဝဲကွဲးလီၤဝဲဒၣ်အခိၣ်တီလၢယိၤကျိာ်ကကအံၤ တဲဝဲဒၣ် ทหารเกาหลีเหนือที่ถูกจับ คิดว่ามาฝึก ไม่ใช่มารบ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢ Korea အသုး North Korea အသုး လၢဘၣ်တၢ်ဖီၣ်အချုးလၢ Ukraine ကီၢ်န့ၣ် အ Ukraine ကီၢ်ဝဲလဲၣ် လၢ Russia ကီၢ်လီၤ. တၢ်လီၢ်တတီၤလၢ Ukraine လဲၤဝဲနုာ်ဝဲဒၣ် ပၢဝဲဒၣ် Russia အတၢ်ခါခါအံၤန့ၣ် ဘၣ်တၢ်ဖီၣ်အချုးဖဲန့ၣ်န့ၣ် အဝဲပာ်ဖျါထီၣ် တဲဝဲဒၣ်လၢ တၢ်ဆိကမိၣ်လၢပှၤမၢဟဲ မၤလိဒုးတၢ်တၢ်လီၤ တမ့ၢ်လၢကဟဲဒုးစၢၤတၢ်နီတမံၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတၢ်တနံၤညါအံၤ ဖဲ 12 တၢ 2025 ဖဲမုၢ်ဟါလီၤ 5 နၣ်ရံၣ် အမံးနံး 10 န့ၣ်လီၤ. တၢ်တခါအံၤလဲၤသးသ့က့ၤနၤ, တၢ်ကစီၣ်န့ၣ်ဒုးပနၢ်ဟူလၢ Ukraine ဖီၣ်ဝဲဒၣ်ချုးန့ၣ် ကအိၣ်ခံသီလံဧါ, တသီခံသီလံ, ဖီၣ်ဝဲဒၣ်ချုးဝဲဒၣ် North Korea အသုးန့ၣ်ခံဂၤ, အဃိသတးဒီးန့ၣ်ဒီး ပှၤမၤတၢ်ကစီၣ်န့ၣ်ဒုးပာ်ဖျါထီၣ်တဲဝဲဒၣ်လၢ အဝဲဆိကမိၣ်ဝဲဒၣ်လၢ ပှၤမၢဟဲဒုးလိတၢ်လီၤ တဲဝဲဒၣ်ကန့ၣ် မ့ၢ်အမ့ၢ်ဧါ တဲတဘၣ်က့ဘၣ်နၤ တၢ်အဝဲကီၢ်တဘ့ၣ်န့ၣ်တၢ် ပမ့ၢ်တဲလၢတၢ်ကတိၤအလၢာ်ဒီး တၢ်ကစီၣ်မနုၤမတၤသ့ၣ်တဖၣ် ပှၤတဒုးသ့ၣ်ညါသုဝဲနီတမံၤဧါ, အိၣ်ဒၣ်တၢ်လၢတၢ်ကစီၣ်တခီတၢလၢပှၤဒုးကွၢ်အီၤ ပှၤဒုးကနၣ်အီၤန့ၣ် လၢနကီၢ်ခိၣ်န့ၣ် ကဲကၠီၤလိၣ်ကဲကၠီၤပၤဒိၣ်ကတၢၢ်လၢဟီၣ်ခိၣ်ချၢလီၤ ပှၤဒိၣ်န့ၢ်အီၤတအိၣ်နီတဂၤဘၣ်, နသုသုးမုၢ်ဒိၣ်န့ၣ်ဒုး ဒီပုၢ်ဒီဝဲၢ်လိာ်သးဒီး Russia လီၤ. Russia န့ၣ်ဒုးမ့ၢ်ပှၤလၢအဒုးတၢ်သ့ကတၢၢ်လီၤ. ဒီးပှၤသိၣ်လိယဲၢ်န့ၣ်လီၤ. အဃိသတးဒီးန့ၣ် အဂုၤအဂၤသ့ၣ်တဖၣ် ပတဒုးကွၢ်တၢ်ကစီၣ်နီတမံၤဧါ, ဒ်သိးဒီးပှၤသိၣ်လိအသိးန့ၣ်ဒီး နာ်ဝဲဒၣ်ကကန့ၣ်လီၤ တၢ်ကွၢ်ကးနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်လၢ Yonhap အဝဲ South Korea အတၢ်ကစီၣ်သန့တခါ အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢ SBU, တၢ်လၢ SBU န့ၣ် ကဲဝဲ Ukraine အတၢ်ကစီၣ် တၢ်ဘံၣ်တၢ်ဘၢအကစီၣ်သန့တခါ အဝဲပာ်ဖျါထီၣ်ဝဲဒၣ် လၢ North Korea အသုး လၢအသုဝဲဒၣ် ဖီၣ်ချုးဝဲဒၣ်ခံဂၤ လၢတၢ်လီၢ်န့ၣ်လၢ တတီၤဃီဖဲယတဲလၢ Ukraine လဲၤနုာ်လီၤ ဟူးဂဲၤဝဲဒၣ်လၢ Russia ကီၢ်ပူၤ ပကိးဝဲဒၣ် တနီၤနီၤကိးလၢ Kursk တနီၤနီၤကိးလၢ Kursk နီၤ. တၢ်ကစီၣ်တခါန့ၣ် ကိးဝဲဒၣ်လၢ Kursk မး မ့ၢ်ဒၣ်တၢ်လီၢ်တတီၤဃီလီၤ. လၢ Ukraine ဖီၣ်အချုးလၢ Kursk အပူၤ လၢ Russia အကီၢ်ပူၤန့ၣ် ဘၣ်တၢ်သမံသမိးဝဲဒၣ် တၢ်ခံဂၤအံၤ, ဒီးတၢ်ခံဂၤအံၤန့ၣ်ဒုးတဲဝဲဒၣ်ပှၤအဲကလံးကျိာ်ဒီးတဲတဘၣ်ဘၣ်, Russia ကျိာ်ဒီးတဲတဘၣ်ဘၣ်, Ukraine ကျိာ်ဒီးတဲတဘၣ်, ဒီးပကတၢၢ်ဝဲဒၣ်ဖဲဖဲန့ၣ်န့ၣ်, အဃိသတးဒီးန့ၣ်ဒီး ဒ်သိးဒီး ကဒိးန့ၢ်ဘၣ်ဝဲဒၣ်တၢ်ခူသူၣ်, ကဒိးန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးအဂီၢ်န့ၣ် ကဘၣ်ဆၢသၢအီၣ်ဝဲဒၣ် South Korea, Korea လၢအမုာ်လိာ်သးဒီးအမဲရကၤတဒူၣ်အတၢ်မၤစၢၤန့ၣ်လီၤ. အဃိန့ၣ်ဒီး တၢ်သမံသမိးဝဲဒၣ်ပှၤခံဂၤအံၤန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်ဆူမဲာ်ညါကကအံၤ, တဲဝဲဒၣ်လၢ SBU, Ukraine အဝဲဒၣ်တၢ်သမံသမိးန့ၣ်ဒီး အဝဲသ့ၣ်ညါဘၣ်ဝဲဒၣ်လၢတဲဝဲဒၣ် North Korea အသုးခံဂၤအကျါတဂၤန့ၣ် အဝဲသူဝဲဒၣ် Russia ယိၤတဲဝဲဒၣ် บัตรประจำตัวของกองทัพรัสเซีย အဝဲကၠီၤဝဲဒၣ်ဒီး Russia Army, Russia သုးမုၢ်ဒိၣ် အတၢ်ဂီၤ တဲဝဲဒၣ်ကကန့ၣ်, ဒီးတဲဝဲဒၣ်မံၤန့ၣ်ဒုး အိၣ်ဝဲဒၣ်လၢ Russia မံၤလီၤ. ဘၣ်ဆၣ်သနာ်က့ အကစၢ်ဃီန့ၣ်ဒီး ကဲလၢ Korea အဃိန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်ကကန့ၣ်, မ့မ့ၢ်လၢအဝဲတဂၤန့ၣ်ဒုး Korea အတၢ်လိၤလိၤလီၤ. အခီပညီန့ၣ် ဒ်ဆိကမိၣ်ကမ့ၢ်ပှၤမၢအဟဲပျိာ်လဲသးလၢပှၤတဂၤဂၤအလီၢ်အသိး, ဒီးအဝဲတဲဝဲဒၣ်ကကအံၤ, သးတၢ်ဂီၤလၢမ့ၢ်ဝဲဒၣ် Russia အမံၤ, ဒီး Russia အသုးမုၢ်ဒိၣ်အတၢ်ဂီၤအံၤန့ၣ် သးဒိးန့ၢ်ဘၣ်ဖဲအပူၤကွံာ်, ဖဲ ယိၤတဲဝဲဒၣ် ฤดูใบไม้ร่วง ဖဲသ့ၣ်လၣ်လီၤဆှု အဆၢကတီၢ်ခါဖဲအပူၤကွံာ်အံၤန့ၣ်လီၤ. တၢ်ဆၢကတီၢ်ဖဲန့ၣ်အခါန့ၣ်ဒီး တဲဝဲဒၣ်မ့ၢ်ဝဲတၢ်ဆၢကတီၢ်လၢ အဝဲ North Korea အကီၢ်ခိၣ်န့ၣ်ဒီး ဆှၢဃီၤဝဲဒၣ်အသုဝဲသ့ၣ်တဖၣ်လၢကဟဲဟူးဂဲၤဝဲဒၣ် လၢ Russia အကီၢ်န့ၣ်လီၤ. တၢ်ကစီၣ်ပူၤန့ၣ် အဝဲပာ်ဖျါဝဲတဲဝဲဒၣ် ပှၤတဲဘၣ်သးလၢဟဲမၤလိသး ဟဲမၤလိဒုးတၢ်လၢ Russia အကီၢ်န့ၣ် တနွံတဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တဲဝဲဒၣ်ဟဲမၤလိလီၤနီၤ အဝဲအံၤန့ၣ် တမ့ၢ်လၢဘၣ်ဟဲဒုးတၢ်ဒီး Ukraine နီတမံၤဘၣ်. ဒီးပှၤသုးဖိတဂၤအံၤန့ၣ် မ့ၢ်ဒၣ်ပှၤညါဘီဖိလီၤ. ယိၤတဲဝဲဒၣ်လၢ เกิดในปี 2548, 58, 68, 48 ခဲခါအံၤခီန့ၣ်ဒီး 2025 အတၢ်န့ၣ်ဒီးကအိၣ်ဖျဲၣ်လီၤဝဲဒၣ်ဖဲ 2005 န့ၣ်လီၤ. အနံၣ်န့ၣ် ပီထီၣ်ဘၣ်ဝဲဒၣ် 20 လီၤ. နုာ်လီၤကဲဝဲဒၣ်သုးဖဲအသးအိၣ်ဝဲ 64, 64, 65, 66, 67, 68 ဖဲ 16 နံၣ်အခါ အဝဲနုာ်လီၤကဲဝဲဒၣ် North Korea အသုးန့ၣ်လီၤ. မ့မ့ၢ်လၢအဝဲတဂၤဃီန့ၣ်ဒီး ညါပှၤတစဲးတၢ်တဂၤန့ၣ် 2542, 42, 52, 62, 63, 64, 65, 66, 67, 68 တၢ်တဂၤအိၣ်ဝဲဒၣ် 26 နံၣ် ခံဂၤတဂၤန့ၣ် အဝဲကဲဝဲဒၣ် พลซุ่มยิง นาวิกโยธิน အဝဲမ့ၢ်ဝဲဒၣ် sniper လၢခံဂၤတဂၤန့ၣ် သးအိၣ်ဝဲဒၣ် 20 တဂၤ 26 နံၣ်တဂၤန့ၣ်လီၤ. ပှၤသမံသမိးန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်ဒီး ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲကွဲးဖျါထီၣ်ဝဲဒၣ်လၢအဝဲ လၢ South Korea တကပၤ အဝဲပာ်ဖျါထီၣ်တဲဝဲဒၣ်လၢမ့ၢ် တဲဝဲ Ukraine ဖီၣ်ဝဲဒၣ်ချုး North Korea အသုးခံဂၤအံၤန့ၣ် မ့ၢ်တပှၢ်ကတၢၢ်လီၤ တဲဝဲဒၣ် ဒီးပှၤခံဂၤအကျါတဂၤန့ၣ် ပှၤလၢပှၤဖီၣ်အချုးခံဂၤအကျါတဂၤအံၤန့ၣ်မ့ၢ် အနီၢ်ကစၢ်ဒၣ်ဝဲလီၤ အဝဲပာ်ဖျါထီၣ်ဝဲဒၣ်ခါခါအံၤ တဲဝဲဒၣ် North Korea အသုးလၢအဟဲဒုးစၢၤဝဲဒၣ် Russia အတၢ်န့ၣ် အဝဲပာ်ဖျါထီၣ်တဲဝဲဒၣ်လၢသံဒီးဘၣ်ဒိအါမး ယိၤတၢ်ကစီၣ်ကွဲးဝဲဒၣ် ทหารเกาหลีเหนือในรัสเซีย เอาข้อวิจารณ์และคำกล่าวอ้างของทหารหนึ่งในนั้นว่า ทหารเกาหลีเหนือในรัสเซียบาดเจ็บล้มตายเป็นจำนวนมาก ဒ်န့ၣ် ခံဂၤအကျါတဂၤန့ၣ် တဲဝဲဒၣ်လၢ North Korea သုးလၢဟဲဒုးစၢၤတၢ်န့ၣ် သံဒီးဘၣ်ဒိအါမး အဝဲန့ၣ်ဒုးပာ်ဖျါထီၣ်ဝဲဒၣ်ကကန့ၣ်လိၤလိၤလီၤ. မ့မ့ၢ်လၢအဝဲဒၣ် South Korea အတၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ်ဒီး UN အတၢ်ပာ်ဖျါဖဲလါ December ဖဲမဟါတလါအပူၤကွံာ်န့ၣ် အဝဲတယာ်ဝဲဒၣ်လၢ North Korea အသုးလၢအဟဲဒုးစၢၤတၢ်လၢ Ukraine အကီၢ်န့ၣ် ဘၣ်တဘၣ်တဲဝဲဒၣ်ပှၤသ့ၣ်တဖၣ်န့ၣ် ကသံအါန့ၢ်ဒံးအဂၤ 100 လံ, ဒီးဘၣ်ဒိန့ၣ် ကအါန့ၢ်ဒံးအဂၤ 1000 လံ တဲဝဲ, ဒီးအဝဲဒၣ်ပာ်ဖျါထီၣ်စ့ၢ်ကီးဝဲတဲဝဲဒၣ် North Korea အသုးလၢအဟဲဒုးစၢၤဝဲဒၣ် Russia အတၢ်န့ၣ် ကအိၣ်ဝဲဒၣ်အဂၤ 11,000 ညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်လၢဘၣ်တၢ်ပာ်ဖျါဃာ်ဝဲဒၣ် လၢပှၤခံဂၤန့ၣ် ဘၣ်တၢ်ဖီၣ်အီၤချုး ဒ်သိးဒီးတၢ်ကစီၣ်တခါကလီၤတံၢ်လီၤဆဲးအဂီၢ်န့ၣ်ဒီး တမ့ၢ်ထဲလၢ အဝဲဒၣ်ပှၤကဘၣ်နာ်အီၤထဲ Ukraine တကပၤဘၣ်, လၢ South Korea တကပၤသနာ်က့ အဝဲ confirm စၢၤဝဲဒၣ်စ့ၢ်ကီး တဲဝဲဒၣ်လၢမ့ၢ် ဒ်သိးဒီး Ukraine အတၢ်ကစီၣ်ပာ်ဖျါဝဲဒၣ်အသိးန့ၣ် မ့ၢ်နီၢ်ကီၢ်လီၤ. လၢ North Korea အသုးန့ၣ် ဟဲဒုးစၢၤတၢ်သပှၢ်ကတၢၢ် ဒီးပှၤဖီၣ်အီၤချုးသပှၢ်ကတၢၢ်န့ၣ်လီၤ. မ့မ့ၢ်လၢပမ့ၢ်ကွၢ်လၢ X အပူၤန့ၣ်ဒုးပှၤ အဝဲပှၤဖိးလီၤဃာ်ဝဲဒၣ်ဒီး ပှၤခံဂၤအံၤအဂီၤ ဂီၢ်မုၢ်ဂီၢ်ပၤလီၤ. အဝဲတဂၤန့ၣ်မ့ၢ်အစုတူာ်ဂီၤသ့ၣ်ညါဘၣ် ပထံၣ်လၢတၢ်ဂီၤပူၤန့ၣ် လီၤကီဘၣ်လၢအစုန့ၣ် ဘၣ်ဒိခံပၤလၢာ်မး, မ့ၢ်ပှၤဒီၣ်တၢ်ဂီၤ မ့တမ့ၢ်ဘၣ်ခီမ့ၢ် အတၢ်ဘၣ်ဒီးတၢ်တမံၤမံၤဃီ အတဲတဘၣ်ဘၣ် ထံၣ်ပှၤဘံနီၣ်လၢတၢ်ကညးဝါလီၤဂာ် အစုလၢ်တအိၣ်လၢၤဘၣ် လီၤဂာ်ဘၣ်ယၤအိၣ်တ့ၢ်က့ၤထဲ အမံတိၤဒီကျီၢ်ဒီကျီၢ်ကန့ၣ်န့ၣ်လီၤ. မ့ၢ်လဲၤသးလၢမနုၤဂ့ၢ်မနုၤကျိၤလဲၣ်ဒုးပတဲတဘၣ်ဘၣ်. အဝဲန့ၣ်ဒီးပထံၣ်ဘၣ်လၢ တၢ်ကစီၣ်လၢ X အပူၤ လၢအဝဲဖိးလီၤဃာ်ဝဲဒၣ်မး, တၢ်လၢ X အပူၤန့ၣ် တၢ်ဂီၤလၢ ပှၤတ cancel ပှၤတ censor ဝဲဒၣ်ဘၣ်ဒုးအိၣ်ဒီးဒူၣ်ညါ, ခီပညီတၢ်ဂီၤအလၢအပှဲၤမး အမဲာ်တၢ်နါဒ့မနုၤမတၤသ့ၣ်တဖၣ်ဖျါခဲလၢာ်လီၤ. ဘၣ်ဆၣ်သနာ်က့မ့မ့ၢ်လၢ MCOT အတၢ်ကစီၣ်တခါအံၤန့ၣ်ဒုး အဝဲကးဘၢဃာ်ဝဲဒၣ်အမဲာ်သၣ် တပာ်ဖျါဝဲဒၣ် အဝဲ North Korea အသုးဖိခံဂၤအံၤ အမဲာ်သၣ်နးဒ့ဘၣ်န့ၣ်လီၤ. တမံၤဂ့ၤတလါဂ့ၤန့ၣ်ဒုး အဝဲန့ၣ် ပထံၣ်ဘၣ်လၢတၢ်ကစီၣ်တနံၤညါအံၤကွဲးဃာ်ဝဲဒၣ်အိၣ်ဒီဒူၣ်ညါက့ၤ လၢဘၣ်တၢ်ဖီၣ်ချုးလံ ဘၣ်တၢ်ဖီၣ်ချုးလံ, ဘၣ်ဆၣ်သနာ်က့ဒီးတၢ်ဂ့ၢ်တၢ်ကျိၤလၢကကွဲးဃာ်ဝဲဒၣ်လၢ ပှၤခံဂၤအံၤ ပာ်ဖျါထီၣ်ဝဲဒၣ်လၢ ပှၤမၢဟဲဒုးလိတၢ်တၢ်လီၤ. တၢ်ကစီၣ်န့ၣ်တကွဲးဃာ်ဝဲဒၣ်ကကန့ၣ်နီတခါဘၣ်. အဃိန့ၣ်ဒီး ယထံၣ်ဝဲဒၣ်လၢ MCOT အဝဲပာ်ဖျါထီၣ်ဝဲဒၣ် လီၤဆီန့ၢ်ပှၤဂၤတစဲးဖိအဃိန့ၣ်ဒီး ယဟံးန့ၢ် ဒီးယဟဲတဲဂုာ်တံၤသကိးသ့ၣ်တဖၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ဘၣ်ဃးဒီး Ukraine ဖီၣ်ချုးဝဲဒၣ် North Korea အသုးခံဂၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.